လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနၤညါအံၤန့ၣ်ဒီး ယဆိကမိၣ်သး ယကပတုာ်ဆိပာ်စၢၤမၠၣ်ဝတံၤအတၢ်ကစီၣ်, ယိၤတၢ်ကစီၣ်ပဝဲဒၣ်အိၣ်ဒံး, ယဆိကမိၣ်သး ယကရၤလီၤဆိတၢ်ကစီၣ်တခါအံၤဝံၤမး, လၢမၠၣ်ဝတံၤတၢ်န့ၣ်ဒီး ယကဟံးထီၣ်ဖီၣ်ထီၣ်တဘျီကဒီး, ဘၣ်မနုၤအဃိသတးလဲၣ် မၠၣ်ဝတံၤတၢ်ကစီၣ်န့ၣ် မ့ၢ်တၢ်ကစီၣ်လၢအမံၤဒိၣ်မး, ယိၤတၢ်ကစီၣ်နာ်က့ လူၤပိာ်ထွဲဝဲဒၣ်, ဒီးတၢ်ဝဲန့ၣ်မၤသးဒ်သိးဒီး အဝဲဒၣ် ပကတဲတ့ၢ်မးလပီလီၤ, ဟဲထီၣ်န့ၣ် ဒုးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤန့ၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်လီၤ. အဃိသတးဒီးန့ၣ်ဒီး ပကတဲတ့ၢ်မး မ့ၢ်ဘၣ်ကွၢ်ကဒါက့ၤလၢမၠၣ်ဝတံၤဝ့ၢ်ပူၤခဲခါအံၤ, မ့ၢ်တဲတၢ်ကတိၤဖုၣ်ဖုၣ်လၢမုၢ်ဆ့ၣ်မုၢ်ဂီၤတၢ်ကတိၤန့ၣ် အဝဲဒၣ်ပယီၤပၢၤကီၢ်ပယီၤသုးသ့ၣ်တဖၣ်န့ၣ် ပှၤအိၣ်ဒီးတၢ်ဘၣ်ယိၣ်ဘၣ်ဘှီရးမးခဲခါအံၤန့ၣ် ဘၣ်ယိၣ်ဝဲဒၣ်ပှၤကလဲၤယါ အီၤကဒီးနီၤ ပှၤကလဲၤတၢၤလီၤကဒီးမ့ၣ်ပိၢ်, တနီၤနီၤန့ၣ် ပှၤအိၣ်လၢမူဒါပူၤသ့ၣ်တဖၣ်န့ၣ် ပှၤမံတန့ၢ်အီၣ်တဝံၣ်လၢၤဘၣ် ပျံၤတၢ်ရးမး, အဃိသတးဒီးအဝဲန့ၣ်မ့ၢ်ဝဲဒၣ်တၢ်လၢအပိာ်ထွဲထီၣ်သး ဖဲပှၤလဲၤယါအီၤဝံၤအလီၢ်ခံ ဒုးကဲထီၣ်ဝဲဒၣ်တၢ်သူၣ်ပျံၤသးဖုးလၢအသုဝဲသ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. ဘၣ်ဆၣ်နာ်က့ဒီး ယတတဲလီၤဒံးဘၣ်, ယကတဲလီၤဆိပာ်စၢၤတၢ်ကစီၣ်တခါအံၤ, တၢ်ကစီၣ်တခါအံၤန့ၣ် အဝဲဘၣ်ထွဲဘၣ်ဃးလိာ်သးဒီးတၢ်ဟူးတၢ်ဂဲၤ လၢကရံၣ်နံၣ်တကပၤ အသုဝဲသ့ၣ်တဖၣ်န့ၣ် ဂုာ်ကျဲးစၢးသပှၢ်ပှၢ်က့လီၤ. တမံခ့မံတပ့ၤဘၣ် ပှၤတၢ်ဒုးတၢ်ယၤကဲထီၣ်လၢအလါသ့ၣ်တဖၣ်လံ. အဃိသတးဒီးန့ၣ်ဒီး သုဝဲဂုာ်ကျဲးစၢးသပှၢ်ပှၢ်လီၤ. မ့မ့ၢ်ပှၤနီၢ်ဆံး မ့မ့ၢ်ပှၤနီၢ်စှၤ ဘၣ်ဆၣ်သနာ်က့န့ၣ် ပှဲၤဒီးဂံၢ်ပှဲၤဒီးဘါလီၤ. မ့ၢ်ပှၤလၢအိၣ်ဒီးဆူၣ်ချ့ဂံၢ်ဘါမုၢ်မုၢ်နီၢ်နီၢ်လီၤ. အဃိသတးန့ၣ် တၢ်ကစီၣ်တခါအံၤန့ၣ် အခီၣ်ထံးခီၣ်ဘိန့ၣ် ဟဲဝဲလၢပယီၤတၢ်ကစီၣ် ဘၣ်ဆၣ်နာ်က့ဒီး ဒ်သိးဒီးယတဲတ့ၢ်လံ အါစုအါဘျီလီၤ. လၢယတနၢ်ပၢၢ်ပယီၤကျိာ်ဘၣ် ယဲဒၣ်န့ၣ် ဘၣ်ဆၣ်နာ်က့ဒီးန့ၣ်ဒီး တံၤသကိးလၢ အဲၣ်ဘၣ်ယၤအိၣ်တဂၤ အဝဲဒၣ်မ့ၢ်ချုးမ့ၢ်ဒးန့ၣ်ဒီး အါတက့ၢ်လၢချုးအတချုးအသ့ၣ်ညါဘၣ်မၤန့ၢ်ယၤလီၤ. အဃိန့ၣ် ယဘၣ်စံးဘျုးစံးဖှိၣ်အီၤဒိၣ်မး တံၤသကိးတဂၤန့ၣ် တဝီညါအံၤဒီး အဝဲဒုးကဲထီၣ်ကဒီးဝဲဒၣ်တၢ်ကစီၣ်တခါအံၤန့ၣ် ဆူပှၤကညီအကျိာ် ဘၣ်မနုၤအဃိသတးလဲၣ် အဝဲအံၤမ့ၢ်စ့ၢ်ကီးဝဲဒၣ်တၢ်ကစီၣ်တခါဖးဒိၣ်ညါ အမံၤဖးဒိၣ်ညါ ယိၤတၢ်ကစီၣ်မးလီၤဒံး တၢ်ကစီၣ်တခါအံၤန့ၣ် ဘၣ်ဆၣ်နာ်က့ဒီးန့ၣ်ဒီး ယတဟံးန့ၢ်လၢယိၤတၢ်ဘၣ် ယဟံးန့ၢ်ဝဲဒၣ်လၢယတကိးတဂၤ အဝဲဒၣ် ကွဲးကျိာ်ထံန့ၢ်ကယၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဟူးတၢ်ဂဲၤလၢကရံၣ်နံၣ် ဒီးပယီၤသုးခံခီခံကပၤလၢအဘၢၣ်စၢၤန့ၣ်လီၤ. ကဲ ကမၤသးဒ်လဲၣ် ပကလဲၤကွၢ်သကိးတက့ၢ်. တၢ်ကစီၣ်န့ၣ် ကွဲးဝဲဒၣ်ခိၣ်တီတဲဝဲဒၣ် ဒံၣ်မီစိၤကီၢ်ဆၣ်အပူၤ သုး သ့စူၤလဲ ဒီးပူၤဖါသုးကလၢၤခံဖျၢၣ် တၢ်မၤန့ၢ်အီၤ ပယီၤသုးသံ 30 ဂၤ ဒီးပှၤမၤန့ၢ်ဃုာ်စ့ၢ်ကီးဝဲ တၢ်စုကဝဲၤ 19 ခိၣ် ဒီးကျိချံပှၤသၣ်သ့ၣ်တဖၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ လၢဘၣ်တၢ်ကွဲးဃာ်ဝဲ တၢ်ကဲထီၣ်သးအလီၢ်ဒံၣ်မီစိၤ အဝဲန့ၣ်ဒုးပတဲထီၣ်ဝ့ၢ်တဖျၢၣ်န့ၣ် ပသ့ၣ်ညါလီၤ. အဝဲန့ၣ်အိၣ်ဝဲဒၣ်လၢကရံၣ်နံၣ်အကီၢ်ပူၤ သုးကလၢၤခံဖျၢၣ်န့ၣ်ဒီး သ့စူၤလဲတဖျၢၣ် ပူၤဖါတဖျၢၣ် ခံဖျၢၣ် အဝဲန့ၣ်ဒီးတဲဝဲဒၣ်တၢ်လဲၤမၤန့ၢ်ကွံာ်အီၤ ဒီးတၢ်ဝီဝဲန့ၣ် တၢ်ကစီၣ်ခိၣ်တီတဲဝဲဒၣ်လၢပယီၤသုးန့ၣ်သံဝဲဒၣ်အဂၤ 30 အဂၤ 30 န့ၣ်ဒုး ယဆိကမိၣ်သးန့ၣ်ဒုး အိၣ်တ့ၢ်က့ၤတနီၤန့ၣ်ဒုး ကျၢပျုၤကျၢစှၤလၢၤဘၣ် ကအိၣ်က့ၤဝဲဒၣ်လၢတၢ်သူၣ်ပျံၤလၢတၢ်သးဖုးလီၤ. ဘၣ်တဘၣ်န့ၣ် အိၣ်တဘူၣ်လၢၤဘၣ် ကစံၣ်ဖျိးကွံာ်လၢာ်လံ ယဆိကမိၣ်ဒ်န့ၣ် ဘၣ်မနုၤအဃိသတးလဲၣ်န့ၣ် အိၣ်လၢပှၤကဆူး အိၣ်လၢပှၤကတ့ၤ အိၣ်လၢပှၤသီ အိၣ်လၢပှၤကျါယဲန့ၣ် အိၣ်ပှၤလဲၤစၢ်ဖုးအီၤယဲန့ၣ် ယဆိကမိၣ်သးကဖုးလၢဖုးယဲလီၤ. ဒီးတခါဒ်ယဆိကမိၣ်သးန့ၣ်ဒုး အီၣ်မ့ၤအီထံတဝံၣ်လၢၤဘၣ် တၢ်ဒုးကဲထီၣ်ဝးဝး အသုဝဲသ့ၣ်တဖၣ်ဃၢၤလံဒီး ကသ့ၣ်ညါဝဲဒၣ်တၢ်ခီ ပှၤကလဲၤခးအီၤဒၣ်တၢ် တနံၤမ့ၢ်ဖဲလဲၣ်တနံၤလဲၣ်တဲတဘၣ်ဘၣ် ဘၣ်ဆၣ်နာ်က့ဒီး တလိၣ်ဆၢန့ၢ်တၢ်န့ၣ်ဘၣ် အလဲၤတုၤအိၣ်အီၤလံ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ ရန်ကုန် ခေတ်သစ် Media September 4 သီ 2023 တၢ်ကစီၣ်အခီၣ်ထံးခီၣ်ဘိန့ၣ် ဟံးန့ၢ်ဝဲဒၣ်လၢ ခေတ်သစ် Media အပူၤန့ၣ်လီၤ. ခေတ်သစ် ကွဲးလီၤဝဲဒၣ်ဖဲမဟါတနံၤ တနံၤညါလၢယိၤကီၢ်န့ၣ် 5 သီ အဝဲကွဲးလီၤဝဲဒၣ်ဖဲ 4 သီန့ၣ်လီၤ. ကွဲးကဒီးဝဲဒၣ် ကရံၣ်နံၣ်ကီၢ်စဲၣ် ဒံၣ်မီစိၤကီၢ်ဆၣ် သ့စူၤလဲ ဒီးပူၤဖါ သုးကလၢၤ ပူၤဖါသုးကလၢၤခံဖျၢၣ် တၢ်မၤန့ၢ်အီၤ ပယီၤသုးသံ 30 ဂၤ ဒီးတၢ်မၤန့ၢ်ဃုာ်စ့ၢ်ကီး တၢ်စုကဝဲၤ 19 ခိၣ် ဃုာ်ဒီးကျိချံပှၤသၣ်အဂ့ၢ်န့ၣ် KNDF ထုးထီၣ်ပာ်ဖျါဝဲဒၣ်န့ၣ်လီၤ. အဝဲန့ၣ်ဒီးပှၤဘၣ်မူဘၣ်ဒါ လၢကရံၣ်နံၣ်တကပၤ အနီၢ်ကစၢ်ဒၣ်ဝဲထုးထီၣ်ပာ်ဖျါဝဲဒၣ်လီၤ. တမ့ၢ်ပှၤမၤတၢ်ကစီၣ်ခံၣ်အူထီၣ်ကးကီးထီၣ် ဘံၣ်ထီၣ်အမဲာ်ကွဲးနါစိၤဝဲဒၣ်ဒ်သိးဒီးပှၤကွၢ်တၢ်ကမုာ်တမ့ၢ်ဘၣ်နၤဧၢ ဟံးန့ၢ်ဝဲဒၣ်လၢပှၤခိၣ်ပှၤနၢ်သ့ၣ်တဖၣ်န့ၣ် အတၢ်ပာ်ဖျါဒီးအသုဝဲ ဟဲရၤလီၤဒုးသ့ၣ်ညါကဒီးဝဲဒၣ်တဘျီန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ September 2 သီ ဂီၤခီ 5 နၣ်ရံၣ်အဆၢကတီၢ် ကရံၣ်နံၣ် ကီၢ်စဲၣ် ဒံမီစိၤ ကီၢ်ဆၣ် သ့စူၤလဲ ဒီး သ့စူၤလဲသဝီ ဒီးပူၤဖးသဝီ သုးကီၣ်ကးသုးကလၢၤခံဖျၢၣ်န့ၣ် ကရံၣ်နံၣ်တၢ်ပၢၢ်ဆၢသုးပာ်ဖှိၣ် ကရံၣ်နံၣ်သုးမုၢ်ဒိၣ် KA ကရံၣ်နံၣ်ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကလးလးတး ဝံၤဘျီန့ၣ်ဒီး ဒံမီစိၤ ကမျၢၢ်တၢ်ဒီသဒၢသုး ကိးဝဲဒၣ် DMO Local PDF တၢ်ခၢၣ်သးဟီၣ်ကဝီၤ ကရံၣ်နံၣ် သုးရ့ၣ်သုးကျိၤတဖၣ် ပာ်ဖှိၣ်ထီၣ်သးဝံၤ ဒီးပာ်ဖှိၣ်ထီၣ်သးဃုာ်ဒီးကရံၣ်နံၣ် ဒီကလုာ်ဂၢၤသးသုးမုၢ်ဒိၣ် KNDF အဝဲသ့ၣ်ခဲလၢာ် ပာ်ဖှိၣ်ထီၣ်နုာ်လီၤဒုးဖျိးကွံာ်ဝဲ သုးကလၢၤခံဖျၢၣ် လၢတၢ်ဆၢကတီၢ်တဘျီဃီအတီၢ်ပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် သုးနီၤသ့ၣ်တဖၣ် လၢအသုဝဲသ့ၣ်တဖၣ်လဲၤခးဝဲဒၣ်ပယီၤသုးကလၢၤခံဖျၢၣ်အံၤန့ၣ် ဖဲန့ၣ်န့ၣ် ပၣ်ဝဲဒၣ် KA နီၤ ပၣ်ဝဲဒၣ် KNDF နီၤ ပၣ်ဝဲဒၣ် PDF သ့ၣ်တဖၣ် အသုဝဲဒီသိၣ်လိာ်သးသ့ၣ်တဖၣ်န့ၣ် ပာ်ဖှိၣ်ထီၣ်ဝဲဒၣ်သး တၢ်ဂ့ၢ်န့ၣ် ကဲထီၣ်ဝဲဒၣ်သးလၢလါထီၣ် 2 သီလံ. တၢ်ဆၢကတီၢ်ဖဲလါထီၣ် 2 သီ 9 2023 တဲဝဲဒၣ်ဂီၤခီ 4 နၣ်ရံၣ်နီၤ တဲဝဲဒၣ်ဒ်န့ၣ် ဝံသးစူၤ ဂီၤခီ 5 နၣ်ရံၣ်, 5 နၣ်ရံၣ်န့ၣ်ဒုး မုၢ်ဘူးကဝါလံ ဘၣ်ဆၣ်သနာ်က့တဝါတဝါဒံးဘၣ်. ယဆိကမိၣ်သးန့ၣ်ဒုး အဝဲ လဲၤခးဝဲဒၣ်တဘျီညါအံၤန့ၣ်ဒီး တၢ်ကစီၣ်ကွဲးဝဲဒၣ်လၢ ပယီၤသုးကလၢၤခံဖျၢၣ်န့ၣ် ဘၣ်တၢ်လဲၤထီၣ်ခးဝဲဒၣ်တဘျီဃီနီၤ တၢ်ဆၢကတီၢ်တကတီၢ်ဃီ ဖဲတၢ်ဆၢကတီၢ်ဂီၤခီ 5 နၣ်ရံၣ်န့ၣ် ဒ်သိးသိးနီၤ သုးကလၢၤခံဖျၢၣ်န့ၣ် ဒ်သိးဒီး ယကိးအမံၤမိၢ်ကီၢ်န့ၣ်နီၤ ပူၤဖးတဖျၢၣ် မတၤဒ်လဲၣ် အဝဲတဖျၢၣ်ယကိးမံၤတဘၣ်လၢၤဘၣ် သ့စူၤလဲတဖျၢၣ်ဒီးပူၤဖးတဖျၢၣ် တၢ်လီၢ်ခံဖျၢၣ်န့ၣ် လဲၤထီၣ်ဝဲဒၣ်တဘျီဃီ. ဘၣ်မနုၤအဃိသတးလဲၣ် အဝဲအံၤန့ၣ် မ့ၢ်ဝဲဒၣ်တၢ်ရဲၣ်တၢ်ကျဲၤတခါလၢအဖျဲးဒိၣ်မး ယဆိကမိၣ်ဒ်န့ၣ် ဘၣ်မနုၤအဃိသတးလဲၣ်န့ၣ် တၢ်လၢသုးကလၢၤခံဖျၢၣ်မ့ၢ်အိၣ်ဘူးလိာ်သးန့ၣ် ပထံၣ်ဘၣ်လံနီၤ လၢပပှၤ လၢကညီတၢ်ထူၣ်ဖျဲးသုးမုၢ်ဒိၣ်နီၤ လဲၤခးပယီၤအသုးကလၢၤန့ၣ် ပထံၣ်ဘၣ်လၢဘၣ်ဘျီန့ၣ် လဲၤထီၣ်ဝဲဒၣ်တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်ကန့ၣ် နလဲၤခးတဃိတဖျၢၣ် အဝဲတဖျၢၣ်န့ၣ် နၢ်ဟူလံနီၤ အိၣ်ခိးပာ်လီၤနခိၣ်ကၠီက့ဒ့ကလးလံနီၤ ကီဒိၣ်မးလၢနကလဲၤထီၣ်ကဒါက့ၤခံဖျၢၣ်တဖျၢၣ်န့ၣ် အဃိသတးဒီးန့ၣ် အဝဲအံၤ တဘျီဃီလီၤ တဲဝဲဒၣ်လဲၤထီၣ်ဝဲဒၣ်တၢ်ဆၢကတီၢ်တဘျီဃီဒ်သိးသိးခံဖျၢၣ်လၢာ်နီၤ အဝဲတဖျၢၣ်မ့ၢ်ကိးဃ့တၢ်မၤစၢၤလၢအဝဲတဖျၢၣ် တသ့ဘၣ် ဘၣ်မနုၤလဲၣ် လၢန့ၣ်တဖျၢၣ်နာ်က့ ပှၤလဲၤထီၣ်အိၣ်တကိးက့ ပှၤခးအီၤထုးထုးက့လီၤ. အဃိသတးဒီးန့ၣ် ခံဖျၢၣ်တဘျီဃီန့ၣ် မၤစၢၤလိာ်သးတသ့ဘၣ် အဝဲတခါဒီးပှၤခးအီၤ အဝဲတခါဒီးပှၤခးအီၤ အဃိသတးဒီးတဂၤဂၤဒီးဘၣ်တူၢ်လိာ်ဝဲဒၣ် ဘၣ်သဂၢၢ်ဒီးတၢ်ပၢၢ်ဆၢတဘျီဃီန့ၣ်လီၤ. အဃိသတးဒီးအဝဲန့ၣ် မ့ၢ်ဝဲဒၣ်တၢ်ရဲၣ်လီၤကျဲၤလီၤ ဒုးယၤလၢအဖျဲးဒိၣ်မး နဘၣ်မၤကန့ၣ်တဘျီဃီန့ၣ်လီၤ. ဝံၤဘျီန့ၣ် အဝဲဒၣ် ကွဲးဝဲဒၣ်ဆူမဲာ်ညါဒ်အံၤနီၤ တၢ်ဒုးစးထီၣ်ဂီၤခီ 5 နၣ်ရံၣ် ဒီးယံာ်ဝဲတုၤလၢ 9 နၣ်ရံၣ်နီၤ 5, 6, 7, 8, 9, 4 နၣ်ရံၣ်နီၤ တၢ်ဒုးန့ၣ်ယံာ်ဝဲဒၣ် 4 နၣ်ရံၣ် ဒီးသုးကီၣ်ကးသုးကလၢၤ လၢအအိၣ်ဆီလီၤအသးလၢအမ့ၢ်ဝဲ စကခ 2 စုတီၤဖီလာ် ခလရ 9 သုးရ့ၣ်ခိၣ် 2 မၢအပှၤဘၣ်မူဘၣ်ဒါ သုးခိၣ်နၢ်လၢတၢ်ဖီလာ် ဒီးသုးဖိတဖၣ် ခးခီၣ်ဆၢတၢ်ပၢၢ်တုၤလၢသံ တဘၣ်ဂုာ်က့ၤလီၢ်ခံနီတဂၤဘၣ်. အနီၢ်ကစၢ်တခီ ဂုာ်ထူၣ်ဖျဲးထီၣ်အသးဒီးဃ့ၢ်ကွံာ်ဝဲဒၣ်န့ၣ်လီၤ. သုးခိၣ်ဝဲန့ၣ် ဘၣ်ခးသံဆိအီၤတချုးလၢအစံၣ်ဒံးဘၣ်, ဟ့ၣ်လီၤတၢ်ကလုၢ်စံၣ်တဂ့ၤ, နီၣ်ဆိတဂ့ၤ, နီတလဲၤမၤတဂ့ၤ တဲဝဲဒၣ်, ကတၢၢ်ကတၢၢ်ဘျီကစၢ်လီၤမၢ်ပုၢ်, သ့ၣ်ညါဝဲဒၣ်ဘၣ်ဒီးတၢ်တၢ်မီၣ်တလိၤဘၣ် အိၣ်တံၤတံၤဒီးကကဲထီၣ်တၢ်မုၢ်ဃၢ် လၢကစၢၢ်ခိၣ်ကလိကျါဖဲဖဲန့ၣ်န့ၣ်လီၤ. အဃိသတးဒီးကနၣ်ဘၣ်ဒီးသံဝဲတမုာ်ဘၣ်တဲ, အဝဲပတၢၢ်ဝဲဒၣ်ဒ် ပဲတ့ဝဲဒၣ်အပျဲၢ်သ့ၣ်တဖၣ်န့ၣ် ခးက့ၤဝဲဒၣ်တၢ်ထုးထး ထုးထးကလး တၢ်တကျိးပျုာ် သုးခိၣ်ယဲအံၤကဲထီၣ်သုးခိၣ်ကျိးပျုာ်ဘၣ်, ကိးညါပျဲၢ်တသ့ၣ်ညါဆိဘၣ်, ပျဲၢ်မ့ၢ်သ့ၣ်ညါဆိမၤသးယါဆိပှၤခးသံလီၤ ပှၤဝဲအံၤနီၤ ပှၤတပာ်မူဘၣ်. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တၢ်ဒုးဘျီဝဲအံၤ, တၢ်ဒုးဘျီဝဲအံၤန့ၣ် ပယီၤသုးမီၤစိရိၤသုးသံ 30 ဂၤ ပၣ်ဃုာ်ဒီးပှၤလၢအိၣ်ဒီးမူဒါလီၢ်လၤ, အခီပညီန့ၣ်ဒီး ပၣ်ဃုာ်ဒီးသုးခိၣ်သုးနၢ်သ့ၣ်တဖၣ်, အဝဲန့ၣ် သူဝဲဒၣ်တၢ်ကတိၤလၢပှၤလၢအိၣ်ဒီးမူဒါလီၢ်လၤ တဲဝဲဒၣ်ဝံၤဘျီန့ၣ်, ဝံၤဒီး လၢတၢ်ဒုးအပူၤန့ၣ် တၢ်သံတၢ်ပှၢ် ဒီးတၢ်ဘၣ်ဒိဘၣ်ထံးအိၣ်အါအဃိ တနီၤကဘၣ်ဃ့ဖဲလဲၣ်မး တသ့ၣ်ညါလၢၤဝဲဘၣ်, ဒီးဃ့တမှံၤဝဲဖဲအခိၣ်ကတိၤအမဲာ်ကလိ, ဒီးတၢ်ဖီၣ်သမူချုးအီၤ အိၣ်စ့ၢ်ကီးဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. လၢတၢ်ဒုးတၢ်ယၤအပူၤ ပထံၣ်ဘၣ်လၢဒ်သိးဒီးသုးက့ယဲၢ်သနာ်က့ ပယီၤသုးစံၣ်တမှံစံၣ်ကၠီၤကျိာ်ဟဲခီဃီၤလၢယိၤကီၢ်ပူၤအအိၣ်နီၤ ခီဖျိလၢတၢ်ပျံၤတၢ်ဖုးန့ၣ် ဟဲခီဃီၤဝဲဒၣ်ဃိၣ်လီၤကျိန့ၣ် ဃိၣ်လီၤကျိယွၤလီၤဂီၤအူလၢနာ်က့တပျံၤလၢၤဘၣ်နီၤ အသးသမူန့ၣ် မ့ၢ်တၢ်လၢအရ့ဒိၣ်ကဲ ခီဃီၤဝဲဒၣ်လၢယိၤကီၢ်ပူၤ မ့ၢ်လဲၤထီၣ်လၢပှၤကျိာ်ဖဲလဲၣ်တီၤ လၢပှၤဒဲဖဲလဲၣ်တီၤလဲၣ် တဲတဘၣ်ဘၣ် အံၤသနာ်က့ တလီၤဆီလိာ်သးဘၣ်နီၤ တဲဝဲဒၣ်စံၣ်တမှံစံၣ်ကၠီၤကျိာ်ဖဲခိၣ်ကတိၤဖဲနါကနၢနီၤ ကွၢ်ဝဲဒၣ်ဖဲကနၣ်ကွၢ်လၢ တၢ်ဘၣ်ယိၣ်ဘၣ်ဘီမ့ၢ်တအိၣ်လၢအဂီၢ်ဘၣ်န့ၣ် ဘၣ်လီၤစံၣ်လီၤ ကကန့ၣ်မးနီၤ အပတီၢ်တုၤလၢတဲဝဲဒၣ်တနီၤစံၣ်န့ၣ်ဒီး ပှၤဖီၣ်သမူအီၤချုးစ့ၢ်ကီးဝဲဒၣ်တနီၤန့ၣ်လီၤ. ဒီးတၢ်ဒုးဘျီဝဲအံၤတဲဝဲဒၣ်ပယီၤသုးသံဝဲဒၣ်အဂၤ 30 နီၤ ကျၢၤသူၣ်ကျၢၤသးဂ့ၤမးနီၤ အန့ၣ်လၢတၢ်ဒုးတၢ်ယၤပူၤနီၤ မ့ၢ်တဲလိၤလိၤ ကရံၣ်နံၤအသုဝဲသ့ၣ်တဖၣ်ဘၣ်သဂၢၢ်ဒီးတၢ်ဒုးလၢအလါသ့ၣ်တဖၣ်အလါလံနီၤ လၢတၢ်ဒုးတၢ်ယၤတၢ်ဃံးတၢ်စ့ၤအပူၤနီၤ ဘၣ်ဆၣ်သနာ်က့အသုဝဲသ့ၣ်တဖၣ်လၢတၢ်ဂုာ်ကျဲးစၢးတပှၢ်ပှၢ်န့ၣ် တတ့စးလီၤအဂံၢ်ဘါဘၣ်နီၤ မၤဝဲဒၣ်ပယီၤသုးကလၢၤဖျိးကွံာ်ကဒီးဝဲဒၣ်တနံၤဃီဃီန့ၣ် ခံဖျၢၣ်တီၤကလးန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါနီၤ တဲဝဲဒၣ်လၢ အလၢအကတၢၢ် တဲဝဲဒၣ်ဒ်အံၤ တၢ်ဒုးအပူၤ တၢ်ပၢဆှၢသုးပာ်ဖှိၣ်ကရူၢ်နီၤတဖၣ်နီၤ တၢ်ဘၣ်ဒိဘၣ်ထံးအိၣ်စ့ၢ်ကီးဝဲ ဒီးမၤန့ၢ်စ့ၢ်ကီးတၢ်စုကဝဲၤဆံးလၢသုးကီၣ်ကးအိၣ်နီၤ အကလုာ်ကလုာ် 15 ခိၣ်, 60 မမ ခံခိၣ်နီၤ ဝံၤဘျီန့ၣ်ဒီး RPG တခိၣ်, ဝံၤဘျီန့ၣ် ညၣ်ငက့မဲတခိၣ်, ကျိချံတဖၣ်, ဘျါအ့ၣ်တဖၣ်, တၢ်ဆဲးကျိးစဲးတဖၣ်, ဒီးတၢ်သူတၢ်သွဲနီၤ အဂၤတဖၣ်, ဒီးခဲအံၤ ဆၢကတီၢ် သ့စူၤလဲၤ ဒီးပူၤဖးသဝီန့ၣ် တၢ်ဒုးဆဲးကဲထီၣ်အိၣ်ဒံးဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဝဲန့ၣ်ပာ်ဖျါက့ၤဝဲဒၣ်တၢ်စုကဝဲၤ လၢတၢ်ထီၣ်ဒုးဘျီဝဲအံၤန့ၣ် န့ၢ်ဝဲဒၣ် တၢ်စုကဝဲၤအကလုာ်ကလုာ် ဖဲန့ၣ်န့ၣ် ပာ်ဃုာ်ဝဲဒၣ် 60 မမ နီၤ ပာ်ဃုာ်ဝဲဒၣ် RPG ပာ်ဃုာ်ဝဲဒၣ်ကျိနီၤ ဒီးအချံ ဒီးမနုၤမတၤလဲၣ်သ့ၣ်တဖၣ် တၢ်ကစီၣ်န့ၣ်ဒီးကွဲးပာ်ဖျါဝဲဒၣ်တုၤဖဲန့ၣ်န့ၣ်လီၤ. ကွဲးအါထီၣ်ကဒီးဝဲဒၣ်တစဲးဖိတဲဝဲဒၣ်လၢသုမ့ၢ်အဲၣ်ဒိးကွၢ်ဝဲဒၣ် ပယီၤသုးနီၤ လၢအသံသ့ၣ်တဖၣ်အဂီၢ်န့ၣ်ဒီး လဲၤနုာ်လီၤကွၢ်ဝဲဒၣ်လၢ ခင်သစ် အ Telegram အပူၤနီၤ အဝဲန့ၣ် မ့ၢ်ပာ်ဖျါဝဲဒၣ်တၢ်ဂီၤလၢတမၤမူမၤ တမၤလီၤဘံၣ်တမၤလီၤဘၢဝဲဒၣ်ဘၣ် အခီပညီခိၣ်သၣ်ဃံ ခိၣ်နူာ်ဖျိးဒီးခိၣ်နူာ်ဖျိးအဂီၢ်လီၤ. ဟုးဖၢဖျိဒီးဟုးဖၢဖျိအဂီၢ်လီၤ. မဲာ်ချံဖျိးကွံာ်ဒီးမဲာ်ချံဖျိးကွံာ်အဂီၢ်လီၤ. အခီပညီန့ၣ် တမၤမူမၤဝဲဒၣ်ဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢကရံၣ်နံၤတကပၤ အသုဝဲဘၣ်သဂၢၢ်ခးလီၤဝဲဒၣ်သးဒီးဒုၣ်ဒါ လဲၤထီၣ်ရှဲမၤဖျိးကွံာ်ဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး RFA အတၢ်ကစီၣ်န့ၣ် ပာ်ဖျါကဒီးက့ၤဝဲဒၣ်ဖုၣ်ဖုၣ်ကိာ်ဖိဒ်အံၤနီၤ တဲဝဲဒၣ်လၢသုးကီၣ်ကးဂုာ်ကျဲးစၢးဝဲနီၤ ဆူၣ်ဆူၣ်ကလဲာ် လၢကဟံးန့ၢ်နီၤ ပၢဃာ်တၢ်လီၢ် တၢ်လီၢ်နီၤ ဘၣ်ဆၣ်နာ်က့ တဲဝဲဒၣ်အဆၢကတီၢ်ခံသီအတီၢ်ပူၤနီၤ အခီပညီပယီၤသုးန့ၣ်ဒီး အဝဲသ့ၣ် အသုဝဲသ့ၣ်န့ၣ် အိၣ်ဒီးတၢ်တီၤလၢကမၤလ့ၤမၤပျီကွံာ်ဝဲဒၣ်ကလုာ်ဒူၣ်နီၤ တၢ်ပၢဆှၢသ့ၣ်တဖၣ်န့ၣ် ကဖျိးကွံာ်ဝဲဒၣ် ဘၣ်ဆၣ်သနာ်က့ တဲဝဲဒၣ်လၢတၢ်ဆၢကတီၢ်ခံသီအတီၢ်ပူၤလီၤ. ကမၤလ့ၤမၤပျီပှၤန့ၣ် ဘၣ်ဒၣ်လီၤလၢပှၤကမၤလ့ၤမၤပျီကဒါက့ၤအီၤခီ တဲဝဲဒၣ်ခံသီဆၢကတီၢ်ပူၤန့ၣ်နီၤ ပယီၤအသုးကလၢၤလွံၢ်ဖျၢၣ်နီၤ လၢအမ့ၢ်တၢ်လီၢ်တဘျုးတီၤအပူၤနီၤ ဖျိးကွံာ်ဝဲဒၣ် ဒ်အမ့ၢ်ဝဲ တဲဝဲဒၣ် September 1 သီနီၤ ပကိကီၢ်ခီလၢဒိၣ်ကီၢ်ဆၣ် သ့ၣ်ဆးစ့ၣ်နီၤ သုးကလၢၤဖျိးကွံာ်ဝဲဒၣ်ဖဲန့ၣ် ဝံၤဘျီန့ၣ် September 1 သီနီၤ ကဆ့းကီၢ်စဲၣ် စွ့ၤကူၤကီၢ်ဆၣ်လၢဒိၣ်နီၤ သဝီသုးကလၢၤ ဖျိးကွံာ်ကဒီးဝဲဒၣ်ဖဲန့ၣ်တဖျၢၣ် ကဲဝဲဒၣ်ခံဖျၢၣ်လံ ဒီးလၢကရ့ၣ်နံၤအကီၢ်နီၤ ဖဲလါထီၣ် 2 သီ ဖျိးကွံာ်ကဒီးဝဲဒၣ်ခံဖျၢၣ် ဒ်အမ့ၢ်ဝဲနီၤ သ့စူၤလဲနီၤ ဒီးပူၤဖးအသုးကလၢၤန့ၣ်လီၤ. အဝဲအံၤန့ၣ်ဒီး ဒ်သိးယတဲန့ၣ်လီၤ ကလဲၤမၤဖျိးကွံာ်ပှၤဂၤနီၤ ကလဲၤမၤလ့ၤမၤတုာ်မၤပျီကွံာ်ပှၤဂၤ ကတၢၢ်ကတၢၢ်ပှၤလဲၤမၤလ့ၤမၤပျီကွံာ်လၢအသုးဝဲသ့ၣ်တဖၣ်နီၤ န့ၢ်ဂံၢ်န့ၢ်ဘါယၤဒိၣ်မးန့ၣ်လီၤ. အဝဲအံၤမ့ၢ်ဝဲဒၣ်တနၤညါအံၤအတၢ်ကစီၣ်နီၤ လၢ ခင်သစ် Media ပာ်ဖျါထီၣ်ဝဲဒၣ်လၢပယီၤကျိာ် ဒီးယတံၤသကိးလၢအဲၣ်ယၤတဂၤ ဒုးကဲထီၣ်န့ၢ်က့ၤယၤလၢပှၤကညီအကျိာ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.